ဖီၣ်စဲးကိးတမံၤ, နဘီပတၢ်အံၤ ဖီၣ်စဲးကိးဝဲ, ယွၤပတၢ်, တၢ်သ့ၣ်ညါ, ဘၣ်လီၤ, အန့ၣ်ပှၤတၢ်လဲၤထိၣ်ခွံအဖိအဖှဲးနီၤ, ယတၢ်ထိၣ်ခွံန့ၣ်, တမ့ၢ်လၢမ့ၢ်ယၤအံၤ, တမ့ၢ်စးလၢပှဲၤနၣ်ရံၣ်လဲၣ်တဲ, ပမ့ၢ်တၢ်တၢ် မ့ၢ်တၢ်လၢပှဲၤနၣ်ရံၣ်လံ မၤတကိးတဘၣ်, ပှဲၤလၢပှဲၤနၣ်ရံၣ်လဲၣ်, ပှဲၤလၢခဲအံၤ 5 နၣ်ရံၣ်မၤတချုးဧါ, 5 နၣ်ရံၣ်ဘျဲၣ် 5 နၣ်ရံၣ်တချုးဒီးမ့ၢ် အန့ၣ်နီၤ ပှၤမၤန့ၢ်တၢ်ဖိဖဲတၢ်ကလဲၤထိၣ်ခွံ, တၢ်လၢပှၤထိၣ်ခွံန့ၣ် ပှၤတၢ်အိၣ်ဖှိၣ်ကျါပှၤကံဒ့ဘၣ်, ပှၤဘၣ်ပာ်လီၤလၢပှၤကံဒ့လၢအခီၣ်ဘံဖိမဲထီၣ်တဂ့ၤဘၣ်, မ့ၢ်တကလဲၤမၤ, တခါ, အန့ၣ်နဘၣ်ဟးယဲယီၤကးလၢကံဒ့လၢပှ့ၤဒီးထံလီၢ်ထးအံၤလီၤ, အပာ်မၤကံလီၤခံနီၤ, ဒီးကံလီၤခံန့ၣ်ပာ်န့ၣ်လီၤ, တၢ်ပာ်က့ၤကံလီၤခံ ဘၣ်လီၤ, တြံၢ်ထီၣ်ကးပကဲဖဲ, မ့ၢ်ကီၢ်စၢ်ခီန့ၣ် ညါတၢ်လဲၤထိၣ်ခွံနၤလဲၤဒီးဖိဒံဖိသၣ်, ဒံဟူ, ဟဲဒီးလံၤဘီ, အနီၤ, ကွၢ်န့ၣ် ပတၢ်ဟဲ အန့ၣ်ပတၢ်ဟဲထိၣ်ဝဲဒၣ် ညါညါဖဲဆ့ၣ်နီၤခွံနီၤ, နကွၢ်စၢ်ပညီဒီဒူၣ်, ညီဒီဒူၣ်နကွၢ်စၢ်ကွၢ်, ဟဲဒီးတၢ်အိၣ်ဖှိၣ်သရၣ်လၢပာ်လီၤ, အပျဲၢ်အဘီၣ်လၢပာ်လီၤ, တၢ်အိၣ်ဖှိၣ်သရၣ်မ့ၢ်ပာ်ဝဲ အပျဲၢ်အဘီၣ်ခါပာ်လဲၤလီၤနီၤ, ဘၣ်မတၤ ယဘၣ်ထိၣ်ဒီးမတၤ, ယဲ နီၢ်ဖိအလဲၤပာ်တ့ၢ်ဒီးအဖိသၣ်လၢန့ၣ်ဂၤန့ၣ် နီၢ်ဖိအိၣ်တ့ၢ်ဘၣ်ညါဒီးနၤ တကါလၢခဲမးကတဖျၢၣ်က့ၤလၢ, အိၣ်လၢဒဲနီၤ, မွဲငီၢ် ဟးဆဲးနီၤ, တလီၤစ့ဝါနံၤသ့ဂၤကမၤနံၤ, ကွၢ်စၢ်မ့ၢ်ဟဲတံၤဒီဒူၣ်ဒီထၢပယီၤပတဲ, အန့ၣ်ပဟဲထိၣ်ဝဲဒီးညါဖဲဆ့ၣ်မီၤခံနီၤ, အန့ၣ် အခါန့ၣ်ပှၤဘ့ၣ်လီၤဖိဖှဲး, အိၣ်လၢပံၤစီၤဖှဲးဝဲပှၤန့ၣ်ကညီဖှဲး, ပအိၣ်လၢကညီကီၢ်နီၤ ဝဲကန့ၣ်ပံၤစီၤကီၢ်နီၤ, ယဘၣ်လံနကၠီအါန့ၣ် အကလီၤပာ်ယၤအံၤလၢကျဲ, အခါန့ၣ်ကိးဘုမိၢ်ကံၣ်, မ့ၢ်မၤဘၣ်တ့ၢ်အဘုမိၢ်ကံၣ်ဘၣ်, အဘုယိ, ဘုယိစူခီၣ်ရၣ်, ဒီးဘှဲလီၤန့ၣ် ညီဟးဖျိးဘၣ်, ဘှဲလီၤလၢပှဲၤအံၤလီၤ, ယဲၢ်ဖျၢၣ်ဃုဖျၢၣ်လီၤနီၤ, ဘၣ်န့ၣ်ထိၣ်ပံနၢ် ထိၣ်ပံနၢ် ထိၣ်ပံနၢ် ပဘၣ်ဖီၣ်ဒီးမတၤလီၤ. ကလဲၤဝဲပှၤတၢ်ဘှဲးလီၤဒီးတနၤလီၤ ဘၣ်ဘှဲးတဲဒီးပှၤညါဖျၢၣ်တဂၤ, ယဲဒီးကီၢ်ထံးနီၢ်ဖိန့ၣ် မတၤသးကီၢ်ထံးနီၢ်ဖိလီၤ. ပဘှဲးဒီးဖိသၣ်ဖိ, မ့ၢ်ဘှဲးဒီးယၤနချ့ပတံၢ်နီၤ, ဘၣ်ပတၢ်ကၠီဒီးနၤနီၤ, ဘၣ်န့ၣ် တၢ်ဒ်ညါကၠီဒီးနၤနီၤ, ယကဘှဲးဒီးနၤနီၤ, ဘၣ်နၤတဘှဲးဒီး ဟဲတဘှဲးလၢၤဘၣ်နီၤ တကးဒိၣ်နံၤတံၢ်ထီၣ်ဝဲ, လၢဘီလံန့ၣ် မ့ၢ်လၢလီၤလံ, ဟဲပှၤဘှဲးဒီးစ့ၢ်နီၤ တၢ်ဘှဲးဒ်န့ၣ်စ့ၢ်နီၤတံၢ်ထီၣ်, မၤက့ၤလီၤဒီး, ယမၤက့ၤလီၤနၤ, ယမ့ၢ်ကဲမ့ၢ်ထဲထီၣ်ဒီးဝံၤ, ဘၣ်မတၤတၢ်အီၣ်တၢ်ဖးဖီဝဲလၢထံလီၢ်ပလီၢ် ပကလီၤပာ်ယၤအံၤလီၤ. ဟါ, မတၤတၢ်ဘှဲးဒီးဖးဖီဖဲဂၤလီၤ. ဘၣ်ယတၢ်ဘှဲးန့ၣ် မတၤတၢ်ဆဲးလီၤ. ဘၣ်ထီၣ်ပတံၢ်ခါန့ၣ်ဒီးတမံၤတ ကဲစဲးမး, ကဲစဲးမး, ညဘၣ်, ညဘၣ်ဆဲးလီၤ, တၢ်ဆါဆါ, မဲထီၣ်တဂ့ၤဘၣ်, နဘၣ်ဟးလီၤဒ်သိးမီၢ်တဲဟးလီၤ, အဘၣ်ခါနဘၣ်လီၤနၤ, လီၤဘၣ်ပျီပျီ, ယဘၣ်ယဖီတံၢ်အခိၣ်ကွၢ်ယဲတၢ်, ဘၣ်လံဘၣ်တၢ်ဂၤ, ဒွဲလဲ, ဒွဲလဲ, ဒွဲလဲဘၣ်ပျံၤဒီး, ယဒဲဟဲထိၣ်ဆိပမး, ယဟဲဘှဲးဆိပမး, ဒီးနတဲဘှဲးတဂၤလဲၣ်န့ၣ် လီၤလဲၤဒီးဘှဲးမး, တဂီၤဒီးဘၣ်လိာ်တဂီၤဒီး ယလီၤလဲၤဒီးဘှံးမး, ယ ဟးရံယၤ, ညီကဆံးဘၣ်ပှၤ, တကဘှံးဆၢဃုာ်ဒီးတံၢ်နီၤ, ကဘှံးတၢ်န့ၣ်တံၢ်မး, ဘၣ်န့ၣ်တံၢ်ဒီးခီၣ်ဖံးမ့ၢ်တတ့ၢ်ဘၣ်န့ၣ်, ကၠီလံတံၢ်နီၤ, အကဘၣ်ခိး, အတဘှံးတၢ်တံၢ်တံၢ်နီၤကွၢ်စၢ်, ဘၣ်ဘံခီၣ်ဖံးဧါ, နံၤမီနံၤစီဒီလိာ်, အတမံၤယၤဘၣ်ယၤခါဒံးစါခါ, အခါယၤနီၤ, နဘၣ်တီၢ်ဂၤလၢလုၢ်ကသးခံလီၤခီၣ်ဖံးန့ၣ်, အန့ၣ်တဲအဒုတမ့ၢ်ဘၣ်, နတတီၢ်ဃာ်န့ၣ် တၢ်ဖှံဒ်သိးပှၤ, ဒ်သိးယၤန့ၣ် ဒ်သိးယၤကွၢ်လံ, ဒ်သိးမ့ၢ်ယၤဘၣ်လံကွၢ်လံ, ဒီးဒိၣ်လဲၤနၤန့ၣ်ဒိၣ်တၢ်ဂီၤန့ၣ်လဲၤအိၣ်လၢပှၤကိးဝဲပဘှံးတၢ်န့ၣ်, တဘၣ်ဒိၣ်က့ၤတမံၤ, တကဒိၣ်က့ၤလီၤတံၢ်လဲၣ် တၢ်ဒ်တံၢ်တၢ် အတဂၤညါနီၤ မ့ၢ်ဟးလီၤတဂၤတဂၤစံးအဝဲတၢ်တဂၤလဲၣ်, မၤနဲၣ်တၢ်ဖိန့ၣ် ဟဲမီၢ်ကလုၢ်လၢတီၢ်နီၤ ညါထိၣ်ခုးပီၢ်နီၤ, စုလီၤပူၤပူၤ, မ့ၢ်ပတၢ်မ့ၢ်တၢ်တမံၤလၢအပှၤဘှဲးလၢန့ၣ် အပီးဒၣ်ဆံတၢ်တပီးခါဒ်, ဒီးပအိၣ်တၢ်ခၢၣ်စးတပီး ပှၤပီးကစးပီးန့ၣ်, တၢ်ထိၣ်ဖူထိၣ်ယဲၢ်ဒီးဒ်ဂီၢ်န့ၣ်, ပှၤဘှဲးတၢ်စံးနီၤဖဲလီၤ, ဘှဲးတၢ်န့ၣ် မ့ၢ်ဟံၣ်အီၤတနံၤ တဂၤလီၤ, ညီမၤတဂၤန့ၣ် အဝဲတဂၤညါစံးနီၤကတၢၢ်အဃိသတး, ညီဘၣ်ယဲ တၢ်တမံၤမံၤလီၤနီၤ, ဒီးလွံၢ်မံၤမံၤလီၤ. ဒ်န့ၣ်ခါမၤထီၣ်, လဲၤမးတမှံၤလၢဝဲန့ၣ်, ခီတမ့ၢ်ကိၢ်နီၤ, တၢ်ထီၣ်ဘၣ်က့ ပလဲၤဘၣ်ပမ့ၢ်ကတြီ, ယမ့ၢ်တၢ်တက့ၢ်လၢၤဘၣ် တကဘှံးစ့ပံနၤ, တၢ်, တၢ်မၤစံးလီၤပှံၤဘၣ်န့ၣ် ခိးဒ့တမၤလၢၤတၢ်လၢၤဘၣ်, မ့ၢ်ခိး ခုဆံလီၤ ထုဒိၣ်န့ၢ်သီတကိး, တကိးမၤကွၢ်တူရၣ်လီၤ, တၢ်န့ၣ်ပှၤဒိၣ်နၤလီၤ, လၢဖီနိဘှံးတၢ်ခါန့ၣ် တံၢ်ပတံၢ်လီၤ, ညါကဟ့ၣ်နၤစူၣ်လီၤ. လၢနဘှံးတၢ်တံၢ်ပတံၢ်ဒ်ဝဲတၢ်မၤလီၤ, ယဘၣ်မၤထၢၣ်ထီၣ်ဝဲလီၤ, မၤထၢၣ်ထီၣ်က့ၤလီၤ, မၤဂ့ၤအချၢနီၤ, တၢ်မ့ၢ်မၤတီတ့ၢ်မၤတီတ့ၢ်လီၤ, တၢ်တဲနၤဒီးခီၣ်ဖံး, မ့ၢ်တၢ်အအံၤမ့ၢ်ဘှံးဘၣ် နကဘှံးလၢဟီၣ်ခိၣ်ခါ, နကတဘှံးလၢဒုးလၢၤဘၣ် ယကွၢ်နစတ့ၢ်န့ၣ် ဒူဖိကမဲထီၣ်စံးဘျီ နတၢ်ယူၤ မ့ၢ်ဧါ, လၢဘီဖဲဒိၣ်တၢ်ဘီညီကဒုးဃုာ်ဒီးပှၤ, ဝဲလၢအဖုပတၢ်ခါန့ၣ်, အမါတဝးဒီးလၢတၢ်ပူၤလၢာ်အဃိဒီး, အအံၤဟဲဒိၣ်က့ၤတကဘှ့ၣ်, နဘှ့ၣ်တၢ်န့ၣ် တကွၢ်တၢ်ဘှံးလီၤကတၢ် လၢပှၤ မၤဘံၣ်လီၤခီဖံလီၤတုၤ, ဒီးနတဘံၣ်ဧါန့ၣ်, ယမ့ၢ်ဘံၣ်လဲၣ်. အန့ၣ်မ့ၢ်ဘှ့ၣ်ပီလံန့ၣ်, ညီဘှ့ၣ် တၢ်ခုၣ်လၢတၢ်ပၢလၢ ဘၣ်တၢ်ပၢခါန့ၣ် ခီၣ်ဒ့ဘှံးဒီး မ့ၢ်န့ၣ်အိၣ်ထဲလၢတၢ်ဘှံးဘၣ်န့ၣ် လၢထိၣ်မုၢ်ထိၣ်က့ၤလီၤ. ဟိလၢလီၤလဲၤမ့ၢ်ဘှ့ၣ်တံၢ်ပံၤလီၤ, လၢမ့ၢ် အဘှ့ၣ်တၢ်စံၣ်နီကတၢၢ်လီၤ. ဒီးမၤထီၣ်ဖျိကစၢၢ်ဒီခိၣ်လၢ လွံၢ်နံၣ်နံၣ်ပှဲၤယၤတနီၤ. ခါန့ၣ် ကလၢအန့ၣ် မ့တန့ၢ်မ့တန့ၢ်ဒီးနီၤလဲၤဟဲဘှဲၣ်ဒီးဘုဒီး ဟဲဘှဲၣ်ဒီးခုဒီး ဘၣ်ပှၤထီၣ်လဲၣ်ဒီးဖးကရူၢ်နၤ, အဂၤန့ၣ်တၢ်နၤဆိတူၢ်တူၢ်လံ, ကဲဝဲလၢ အဘၣ်လဲၤခါလံဖျီ, ပှၤခီၣ်ကဘီယူၤဝံၤဝီၤတခံဘ့ၣ်သၢဘ့ၣ်ညါနီၤ. ဘၣ်မုၢ်ပှၤလံဖျီ, ဘၣ်ဘ့ၣ်လဲၤခါလံဖျီ သၢဘ့ၣ်ညါနီၤခီ, ဝါဒီးတထံၣ်လၢသ့ဒီးတထံၣ်လၢကွၢ်မၤဖျါနီတမံၤဧါ. ဆိတူၢ်အံၤဘှ့ၣ်လီၤတဲတဲ, ဘှ့ၣ်တဲတဲပတၢ်က့ၤဧါ, န့ၣ်ခါန့ၣ် ပှၤဘှ့ၣ်ခံအိၣ်လၢန့ၣ်တနီၤတခါ ယံၤပတၢ်ကွၢ်မးတဘၣ်လၢ ဘၣ်ဒ်ဘှ့ၣ်န့ၣ်ဒီးယဂီၢ်နီၤ ယကဘှ့ၣ်လၢ ယယီၢ်ဘၣ်နၤဒိၣ်မး, ယီၢ်ယၤတဂ့ၤ အန့ၣ် ဖိတၣ်ငဲၤမဲနၤန့ၣ် တၢ်န့ၣ်ဂၤလီၤ, နကဟးဆဲးလီၤမၠၣ်စုလီၤ ယသ့ၣ်ညါလီၤ. အကဂ့ၤပသံအီၤ, ညီကဘၣ်ထဲပြၢ်က့ၤအီၤတနီၤ. ယဲနကွၢ်တၢ်ဟံၣ်ယစုန့ၣ်, တၢ်ဟံၣ်ယဘုန့ၣ်, ဘၣ်န့ၣ်ခဲဘၣ်နမၤလဲၤဆံးက့ၤနီၤ, နီၢ်ငွဲငါ, ဘၣ်နမ့ၢ်ဟံၣ်တၢ်ဘၣ်နမၤလဲၤဆံးန့ၣ်က့ၤယၤနီၤ. နတၢ်န့ၣ်နၤန့ၣ်န့ၣ် တယါလိာ်ပသး မ့ၢ်ပာ်နီၢ်နၤတပီန့ၣ် နလူၤတၢ်ခံမးတချုး. ဘၣ်န့ၣ်တၢ်တူၢ်အီၤနကံၣ်နခီဒ်လဲၣ်, တၢ်ခံပီလီၤ, ပတၢ်ညါယဲၢ်ပီဃုပီနွံပီဃိးပီခွံပီညါ. တၢ်ဘှဲးလၢ အခါဝံသးစူၤလၢကဲတၢ်အံၤတၢ်ထၢၣ်န့ၣ်မးလၢအပူၤဘၣ်တဘၣ်ဘၣ်. အအံၤမ့ၢ်ဒၣ်ကစၢ်န့ၣ် တဲဂ့ၤလီၤကစၢ်တၢ်မ့ၢ်ညါန့ၣ် တဲသ့မ့ၢ်မ့ၢ်ဒၣ်ဘၣ်မးနီၤ. ဒီးအခါတၢ်တလံၤညီတပျၢ်ညီန့ၣ် ပှၤတီပှၤတဲဒီး တၢ်နၢ်ခါ မုၢ်ကနတဲစ့အဃံမး. အံၤဘၣ်ထီၣ်တသ့လဲၣ် အံၤတၢ်က့ၤက့ၤလၢကစၢ်လီၤလီၤ. မ့ၢ်နခံပီန့ၣ်နၤ. အဘၣ်ဘှဲးဝံၤအခါ ဘှဲးဝံၤအခါ ဘၣ်တခဲန့ၣ် ဒြီလီၤတံၢ်တၢ်ဖဲန့ၣ်နီၤ. တၢ်ကွၢ်ဒီးတံၢ်တဘၣ်ဆၢမ့ၢ်ကဲ တၢ်ဝဲပတဲထီၣ်တခါ. မ့ၢ်ဘှံးဒ်တီဖးမိၢ် တဖျဲးဖိန့ၣ် မၤဟံးဒီးနကုဒံးဧါ. မ့ၢ်ကွၢ်သးဖိ ပှၤကနကွၢ်ကၠီကၠီအခါဂၤဒၣ်လၢတၢ်ဃံသးဖိ လီၤလဲၤကွၢ်လံ လဲၤ နဘှဲးဘုပျီ နဘှဲးခုပျီ ပျီတပျီလီၤ. ပျီတပျီ မၤတဲဒ်သးဆိတူၢ်တၢ်န့ၣ် ပျီမးပျီလီၤ နာ်က့လီၤပာ်လီၤ. တၢ်ဘံ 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 တၢ်ဘံနတၢ် တၢ်ညါထီၣ်တုၤလၢအဖီခိၣ်တၢ်မၤတဘံအသးနီတဂၤ. တၢ်မီတၢ် ဘှဲးခုပျီလီၤ န့ၣ်ကတသရၣ် ဒီးကီၢ်တဂၤမး တသရၣ်ဝဲပျၢ်မုၢ်ကၠိခိၣ် ဒီးထီၣ်မညီမးကီး မ့ၢ်ကပီၤ ဖးဖးငါမံလီၤ ယကရီတၢ်ဒီး တၢ်ဘှံးတၢ် လီၤမညီဟးဘှဲးခုအိၣ်လၢန့ၣ်တစူတစူ ဆိတူၢ်ဧၢ, ဘှဲးကကနနန့ၣ် ဘၣ်မညီဘၣ်က့ၤလီၤဒီးလၢတၢ်ဖီလာ်နီၤ, လၢအခီၣ်ထံးဘၣ်နမ့ၢ်က့ၤထီၣ်ဒီးတၢ်တဘျီဒီး, အတလီၤလၢ တၢ်ဖဲန့ၣ်က့ၤလီၤဖဲန့ၣ် တနံၣ်လံလီၤ, အမ့ၢ် ထီၣ်ဖဲအူလီၤန့ၣ် အူလီၤန့ၣ်က့ၤလီၤဖဲ, က့ၤလီၤပှၤဒိၣ်ခိၣ်လီၤနထီၣ်လံလီၤ. အတၢ်အိၣ်လီၤန့ၣ်လီၤ, တၢ်အိၣ်လီၤက့ၤလီၤပှၤဒိၣ်ခိၣ်လီၤက့ၤထီၣ်စ့ၢ်ကီးန့ၣ်, ဘၣ်ဆၢခါခါလၢအကျိၤလီၤဝဲခါတဘိတဘိန့ၣ်, ယဲအန့ၣ်ဘၣ်တဘၣ်လၢသူၣ်ခုသးခုတဂ့ၤ မညီဘၣ်လဲၤဒီးတၢ်တလီၤဒီးအံၤ, အံၤဖဲန့ၣ် ပှၤကညီဖိလၢကစၢ်ခီကနၣ်ဝဲအဲၣ်လီၤကွံလီၤပတဲအသး, အဝဲမၤစၢၤလီၤပတဲအသး, သုတၢ်ကွၢ်န့ၣ် တဲအစီၤဒီးနခါနံၤဒီးညါခီစဲ ဖဲန့ၣ်ကီး က့ၤ ပှၤညီဒ်လၢထီၣ်ဒီခိၣ်လၢဖးဒၣ်ဘ့ၣ်ဒံးနီၤ. ယပှၤထိၣ်သ့ၣ်ခုကရၤထူကီၢ်ထူဧါ. ဆၢတူၢ်ဟဲလူၤယၤမုၢ်ချံနီၤ. နတထီၣ်ယိယိဘၣ်နမၤဂဲၤကလံၤဘၣ်နမၤထီၣ်ဧါ. ပှၤညီဒ်လၢနတဖှဲးဒံး, တၢ်လဲၤခွးဒီးပှၤညီ. ယပာ်ခါထိၣ်ဝဲဝံၤဒီးလၢအသ့ၣ်ဖျဲးပတ့ၢ်ဧါ. သ့ၣ်လၢထိၣ်လၢတၢ်ဒီခိၣ်နၤ. ဟါ, အံၤန့ၣ်ဘၣ်သ့ၣ်ဟဲက့ၤထိၣ်လီၤနၤ. ယသ့ၣ်ဖျဲးပတ့ၢ်နီၤ. တက့ၤမ့ၢ်တက့ၤလၢ ခါမ့ၢ်ဘၣ်ထီၣ် မ့ၢ်ဘၣ်လီၤ ထါပှၤဘၣ်ထီၣ်ဘၣ်. အကန့ၣ်ဟဲပှဲၤခံအညၣ် သုအိၣ်လၢပလီၢ်ဘၣ်လီၤ. ဟါ, သုသဝီလၢပလီၢ်ဘၣ်လီၤ. ခဲလၢာ်ဒဲး ယဘၣ်သ့ၣ်ပှဲၤခံယံၤပတံၢ်နီၤ. ခဲလၢာ်ဒဲးန့ၣ်, ခဲလၢာ်ဒဲးခါကီမ့ၢ်ညါက့ၤလၢခဲပူၤဘၣ်လါခွဲဖဲန့ၣ်ခါတန့ၣ်. ညၣ်ထိၣ်တကီခု အညၣ်ဖးဆံးမီၤခုနီၤ ဘၣ်ထွဲ ညၣ်ဖးဆံးမီၤခု. ယအိၣ်ဒီးခါန့ၣ်မးတလူၤဒီး အိၣ်ဒ်လၢနတဖှဲးဒံး. ဘၣ်တၢ်ကဒုအခွါက့ၤမးဖျါလဲၣ်. ပှၤထိၣ်ပသ့ၣ်ခုအါကိးညါ လွံၢ်ဆံယဲၢ်ဆံညါတဲ. အလၢနဖးကးနက့အိၣ်ဒီသဝီလံ. နဖိသၣ်နထိၣ်ခံတ့ဒၣ်န့ၣ်. စီၤဝါဃါနဘၣ်ကိးလၢ, နဘၣ်ကိးလၢထူၣ်လုၢ်ဘုဧါ နကိးစီၤဝါဃါတနၢ်ဟူဝဲဘၣ်. နဆိတူၢ်ဝဲနဂၤ နကိာ်ပူၤနအီၣ်တၢ်ဂၤဒီတကါ. တၢ်ကွၢ်ဒီးအီၣ်ပူၤဝဲန့ၣ်. တကီဒီး အီၣ်ကုဟးစၢ်. ဝဲအံၤ ဟဲကးက့ၤတၢ်န့ၣ် ဟဲကးက့ၤကု. တၢ်ဒိၣ်န့ၣ်လီၤ မ့ၢ်တၢ်ဖိအဂီၢ်လီၤ အမ့ၢ်တမ့ၢ်ဖိအဂီၢ်လီၤ. နဟါမးတသ့. တၢ်ဒိၣ်န့ၣ်လီၤန့ၣ်လီၤ. ထံဆးဘၣ်ကဲ, အဝဲန့ၣ်မၤလီၤဒီး, တၢ်ဟိ, တၢ်ဟိဒီးအဝဲ, တၢ်ဟိသမါဒီးထံ, အံၤဒီးသ့ၣ်ခိၣ်နီၤ, အခါန့ၣ် ပှၤကစၢ်ခွါတူၢ်ဝဲန့ၣ် ဟးပိာ်ပျီၣ်ပျီၣ်. မ့ၢ်အိၣ်ဒီးလၢကဲကီလၢတနီၤဒီး. ကလဲၤဆူၣ်တူၢ်, ကမၤဘၣ်ပူၤဝဲနထံၣ်နီၤ နုၤတဲမ့ၢ်အီၤမ့ၤန့ၣ်တဲဒၣ် မ့ၢ်ဘၣ်အီၤဃုာ်ဒီးဘုတဖျၢၣ်လဲၣ်. တဲကန့ၣ် ပှၤဖဲကန့ၣ်အဒုးဝဲဒၣ်. နကွၢ် လၢဝ့ၢ်လီၤ. အတၢ်ကလုာ်အီၤ တထူၣ်ထူၣ်က့ၤ အမၤလၢဆီဒါဒဲးစံးယါန့ၣ်. တၢ်ဖုဂီၢ်ခီၣ်ထံးခိၣ်န့ၣ် တဲနဃံးဃူအဃိသတး တဲနဒိးယၤနဃံးဃူပသံလီၤ. တဲဘၣ်မံၤလီၤ ကဘၣ်ဖျဲး ကတ့မီၤဝဲက့ၤ ခီၣ်ဖံးန့ၣ် နပှ့ၤလၢနကဒီဃီနီၤ ဒီမ့ၢ်လီၤနၤ, နခီၣ်မ့ၢ်တပျၢ်စဲဘၣ်က့ၤထီၣ်ဒီးတုၤလၢနခီၣ်န့ၣ် အန့ၣ် မၤဒီဘျီဘျီဒီနၤဘျီဘျီ. အဘှ့ၣ်တၢ်န့ၣ်ဖျဲးသံလီၤ တၢ်ဘူးဝံၤ ပှၤနံၤမးနံၤ တၢ်တဟးဒီလၢခီၣ်ဖံးဘၣ် တၢ်ဟးဆဲညါလီၤ. ကဲဂၤထီၣ်မီၤစဲး အဖုလီၤ နမ့ၢ်မးတကိးလၢက့ၤ မ့ၢ်ကိးလီၤခုတၢ်ပူၤလီၤ. ဖုမီၤ ခီလၢနတဲနၤလၢဟးထီၣ်ဖျဲးန့ၣ် အတလဲၤလၢၤဘၣ်ထံလီၤ မ့ၢ်တဲနၤနဟးခီၣ်ဘၣ်န့ၣ် အတသံဝဲခါ တဂၤဘၣ်တလဲၤကဲဘၣ်လၢလူၤယဲ နလဲၤကဲလူၤယဲမးလၢ တၢ်တူၢ်တၢ်တၢ်ကကဲကလီလူၤယဲဘၣ်တၢ်လၢန့ၣ်ကလီ တၢ်ဟးလီၤတံတူၢ်ဘၣ်တၢ် ဒီးနလဲၤတဲနဟးဖျိးမံၤဧါ ဘၣ်ဖျိး နဟးဒ်နဖျိး မ့ၢ်ဘၣ်မ့ၢ်နလဲၤဒီးပှၤလၢဘၣ် နဟးဘၣ်နမ့ၢ်ကမၣ်မးဘၣ် နတထံၣ်လၢ ကဲတၢ်ဒ်သိးမ့ၢ်ဟးခဲချီဒ်သိးနဟးဘၣ်နမ့ၢ်ကမၣ် ပှၤပှၤနၤဖုမံၤလၢယနၤ ယထံၣ်လီၤဖးပယီၤတဲတဲခါတဲ နမ့ၢ်ဟးလၢဟီၣ်ဃုနၣ်ရံၣ်ဘၣ် တဲနမၤတုၤ တဲနကတုၤညါလၢဟါခီ 2 နၣ်ရံၣ်ဘၣ်န့ၣ် ပှၤမ့ၢ်က့ၤလီၤဘ့ၣ်လၢတုၤဒီးတၢ်တဘျီဒီးလံ က့ၤလီၤဘ့ၣ်လၢကတုၤနံၣ်ဘျီဟီတဘၣ်တဲ နမၤလၢဒီစဲးကဲး နမၤလၢဒီစဲးကဲးတုၤလၢကျဲတၢၢ် စဲးကဲးကျဲတၢၢ် နဂၤလၢနခိးခါနၤဖံန့ၣ်တုၤမဟါ ကလဲၤလၢၤဘၣ်နီၤ လဲၤ နသးတၢ်လဲၤက့ၤဒီးလၢဝဲမံၤခွဲးအကျါဒီး အမံၤခွဲးနသးတၢ်တလဲၤလၢၤဘၣ် ဘၣ်တၢ်ထိၣ်က့ၤလီၤခံလဲၣ် တၢ်ဟးဒိၣ်န့ၣ်မ့ၢ်တၢ်ဝီလီၤ မ့မ့ၢ်ဟးခါတဲ ခါထိၣ်က့ၤ နဲၣ်နီၢ်ကစၢ်တၢ်ဝဲ ဝဲမံၤခွဲးအကျါ လၢကလၤဟူနၤနီၤ ကလၤပူၤဧါ ကလၤပူၤ ကလၤပူၤဒီးကလၤဖးတက့ၢ်တီလီၤနီၤ ပှၤတီၢ်ဖုတီၢ်တီၢ်ခံလၢဝဲတဲန့ၣ် ပှၤထိၣ်ခုပှၤထိၣ်ခုဘၣ်န့ၣ် ဘုခုတၢ်လၢာ် မၤမၤမၤ မၤမၤ နခိးဒ့ နခိးဒ့ ကန့ၣ်ယီၤ လၢဖီခိၣ်န့ၣ် နကွၢ်အံၤဒီးယဲ ဘျဲၣ်လိၤလီၤ ဘုခုတၢ်လၢာ် ဘုခုတၢ်လၢာ်န့ၣ် ဘုခုလဲၤတနီၤပူၤဝံၤတနီၤ ဂၤကန့ၣ်ယီၤဒီးဂၤ အန့ၣ်တပံၤနၤ အန့ၣ်ယတခွါန့ၣ် ဒီးတၢ်ကီ ထိၣ်ခုဝဲန့ၣ် ဟဲက့ၤထဲအီၤတၢ်ဆံးဘဲဆံးဒီး ဆံးဒီးဘဲဆံးဒီး ဆံးဒီး ဖဲလဲၣ် အဝဲလဲၣ် အန့ၣ်တံၢ်အခုဒီး တယခု အီၣ်မ့ၤနီၤ အီၣ်မ့ၤလၢ တၢ်ဖျၢၣ်ဆီညၣ်ဒီး ဆီညၣ်ငပံၣ်ကဲ ဘၣ်ဒုး လူၤတၢ်ဘၣ် ယတၢ်ဒီးခါဘဲတၢ်အဃိသတး နတံၢ်ဃာ်တၢ်မီၤဆူၣ်တ့ၢ်သနူ အီၣ်မ့ၤလၢဘဲတ့ၢ် နမ့မ့ၢ်နၤ ဖဲန့ၣ်ပှၤညၣ်က့ၤအီၤမ့ၢ်တနီၤအိၣ်တဒံးတနီၤနီၤ, အက့ၤလၢ မ့ၢ်ထိၣ်ဒံးလီၤတနီၤလီၤ, ဘၣ်ကျါ ဘၣ်န့ၣ်ကျါတအီၣ်ဒံးမ့ၢ်, ထံမုၢ်ဘိ, ထံမုၢ်ဘိဟဲယၤလၢလၢန့ၣ်, ဟဲထဲအီၣ်တၢ်ဒီး တဘၣ်ဒီဖိဒီးဖိမဲာ်လီၤလံ, တဘၣ်ဒီးဖဲပထိၣ်ချံဝဲန့ၣ် ဖဲက့ၤထဲအီၤဒီးတၢ်ဒီး, ယဲဒၣ်ခါယဟးတၢ်သ့ဂၤ, တဘၣ်ဒီး တဘၣ်ဒီး ဒီးတဘၣ်ဒီးခါထူၣ်ဆံးပတဲ, ဟဲမဲာ်ဒီးတီလၢသၢ, တၢ်က့ၤလီၤက့ၤဟးက့ၤတသ့တဘၣ်လၢ, အိၣ်ခါဘၣ်ဆၣ်ဖဲန့ၣ်နီၤ သံကျါန့ၣ်, ဝဲ, ကွၢ်ဒီးကီၢ်ပူၤ, ဟါ အအံၤဟဲက့ၤဟဲက့ၤဒိၣ်န့ၢ်ယၤဘၣ်, ဘၣ်လဲၣ်, တၢ်ထဲအီၤတဘၣ်ဒီးနီၤ, အံၤန့ၣ် ပကထဲအီၤတဘၣ်ဒီး, ဒိၣ်န့ၢ်ယၤလီၤ, တၢ်ထဲအီၤတဘၣ်, ထဲအီၤတဘၣ်ဒီး, ယဒီးထဲအီၤဖိလီၤ, ဒီးယၤထဲအီၤယၤဘၣ်ဂၤ, ညၣ်ထီၣ်လၢာ်ဘၣ်ဟီ, တဘၣ်ဒီးခါက့ၤပတဲ, အမၤယဟီၣ်ခိၣ်နီၤ, ဒီးတဘၣ်ဒီးခါဆူၣ်ထီၣ်တ့ၢ်နီၤ, မ့ၢ်ကဲတနံၤဂၤ ယဟဲက့ၤစိာ်တဘၣ်ဒီးချံတနံၤဂၤချံတခါ, လၢာ်လၢဖဲလဲၣ်တတဲာ်ဆူၣ်န့ၣ်လီၤ လၢဖဲလဲၣ်တခါဒ်ကသ့ၣ်ညါ, ဘၣ်က့ၤဃူထီၣ်က့ၤတၢ်ဖိတၢ်လံၤ, တၢ်ဖိတၢ်လံၤန့ၣ် ယပာ်ဃာ်မ့ၢ်ကဲတၢ်တၢ်ဘီဝဲတ့ၢ်ဟဲက့ၤဘီ, ဟဲလၢကျဲဘီ တဘၣ်ဒီးကထဲအီၤယၤ, မ့ၢ်အခိၣ်ဆၢမ့ၢ်တဟဲထီၣ်လၢ, ယဲခဲဖးထီၣ်တီလီၤ, တၢ်မၤတတၢၢ်, ဘီကုဒု, ကုဒုပှဲၤလိာ်လၢထဲတဘၣ်ဒီး, လၢကျီၤ ထဲဒိၣ်ခါ, လၢခါယၤ, တၢ်ဂၤနထဲအီၤဂ့ၤတထီၣ်ဘၣ်န့ၣ်အီၤ, ထဲတကဲထီၣ်ပတ့ၢ်ဒီးဟီၣ်ခိၣ်ဘၣ်, ပှၤဂ့ၤအီၤတမ့ၢ်လၢအထူၣ်မ့ၢ်ဒိၣ်ဒ်သိး, လၢပှၤညါဟထဲအီၤလၢညါခါခါန့ၣ်, အခါန့ၣ်အခါခါတမ့ၢ်ဘၣ်နီၤ, အခါလၢအထူၣ်, အထူၣ်ကိးအခါ, ကိးလၢတဘၣ်တမ့ၢ်နီၤ, တဘၣ်ဒိၣ်, ပှၤဖိလံၤခဲအံၤခါတခါ, ဘၣ်ဖးဒိၣ်ခါခါနၤ, တခါခါ, ခါလီၤတက့ၢ်တဲ, တဘၣ်ဒီးခါတဘၣ်ဆီအံၤဟဲ ကဘၣ်ဆီအံၤခါဘၣ်ဖျါလၢညိပူၤန့ၣ်, အနခါဘဲဘၣ်, ကိးတဘၣ်မံမးတဘၣ်လီၤဘၣ်, န့ၣ်ပထိၣ်ခုဝံၤဝဲန့ၣ် ပဟဲက့ၤထဲအီၤတၢ်ဒီးပျီမးပျီ, တၢ်အိၣ်မူကညီဖိတၢ်အိၣ်မူလၢကစၢၢ်ခိၣ်လၢကညီကီၢ်, တၢ်န့ၣ်ပှဲၤကုတဒုလံ, ကုဒုန့ၣ်ဆံးတ့ၢ်လီၤ တၢ်ဘုဟဲတၢ်ဟးလီၤဖဲ, မ့ၢ်ဘၣ်က့ၤတ့ၢ်အီၤလီၤဖဲလီၤသဲ, ဒီးယတၢ်ထဲအီၤခါန့ၣ် တၢ်ကြၢးပတုလီၤယတၢ်လီၤအံၤန့ၣ် တၢ်ထူၣ်ဘၣ်, နတၢ်ထဲအီၤဒံးဧါ, နတၢ်သူၣ်တၢ်, နတၢ်သူၣ်တၢ်နမုၢ်ဂၤတၢ်, အတၢ်ဘၣ်ကူဒိၣ်မ့ၢ်ဘၣ်ကူဆံးလဲၣ် အိၣ်ဘၣ်ကၢဖဲန့ၣ်, တၢ်ထီၣ်ဒုး တၢ်ဒုးဘၣ်တၢ်က့ၤဝဲဒၣ်န့ၣ်, အတၢ်က့ၤလံ, ဝဲညါဟဲက့ၤလီၤလံဖဲန့ၣ်, ဘၣ်ဒုးဒုးထီၣ်